Hello ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် July 11 သီ မ့ၢ်ဝဲဒၣ် Monday မုၢ်ဆးဒီးခဲအံၤန့ၣ် ကတဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤရ့ဒိၣ်တစဲးဘၣ်ဃးဝဲဒၣ်လၢ TikTok နီၤ. TikTok ပှၤလၢအဂဲၤ TikTok အိၣ်ဒီဒူၣ်မ့ၢ်ဧါ. TikTok န့ၣ် အမံၤဒိၣ်ဝဲဒၣ်ဒိၣ်မးဒီး TikTok န့ၣ် ပှၤဂဲၤန့ၣ် ပှၤစွဲ, ဘၣ်မနုၤဃိလဲၣ်နီၤ, ယ download TikTok ဘျီန့ၣ် အလါလါဆ့ၣ်နီၤဖဲန့ၣ်န့ၣ် ဒီနၣ်ရံၣ်လဲၤပူၤကွံာ်မးန့ၣ်န့ၣ် တသ့ၣ်ညါနီၤ, ကွၢ်ယၤပှၤဂဲၤကလံၣ်ယၤမနုၤမတၤ ဟဲထီၣ်တခါတခါ လဲၤတခါဝံၤတခါတခါအံၤန့ၣ် ခွဲးလဲၤလူၤ phone ဖျၢၣ်န့ၣ်ယၤ, မုၢ်လဲၤလူၤစ့ၢ်လီၤနီၤ, ကွၢ်န့ၣ်စွဲသပှၢ်လီၤ. ဘၣ်ဆၣ်ဒီး TikTok ဝဲန့ၣ် အိၣ်စ့ၢ်ကီးဝဲဒၣ်တၢ်လၢအလီၤပျံၤသ့ၣ်တဖၣ်နီၤ, လီၤဆီဒၣ်တၢ်နီၤ, ပှၤသးစၢ်လၢအဂဲၤ TikTok သ့ၣ်တဖၣ်န့ၣ် တဘျီတခီၣ်န့ၣ် သကဲးပဝးဟးဂီၤအိၣ်ဝဲဒၣ်အါမး, ဒီး TikTok challenge သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအတကြၢးတဘၣ်အိၣ်အါမး, နကထံၣ်ဝဲဒၣ်ပှၤသးစၢ်ဂဲၤကလံၣ်ဝဲ dance ဝဲဒၣ်မၤဃူညါနုၢ်သ့ၣ်ဘျီဒ်န့ၣ်, အဝဲန့ၣ် ကၤဆ့ကၤဖိဘုၣ်ဘူၣ်ဖိလၢ နကွၢ်ဆ့ကၤဘုၣ်ဘူၣ်ဖိလၢအနုၢ်ဖျါညါနီၤ, မ့ၢ်ဝဲန့ၣ် ဂဲၤကလံၣ်သ့ၣ်ဒီးမၤအဝဲန့ၣ်တၢ် ပကတဲဒ်လဲၣ်နီၤ, တၢ်ပာ်လုၢ်ပာ်ပှ့ၤလိာ်သးတအိၣ်လၢၤဘၣ်. ဒီး don't misunderstand, okay? ယၤယတ judge ဝဲဒၣ်ပှၤကညီလၢပှၤကူၣ်ဖျီၣ်ခံဖုအမနုၤမတၤဘၣ်. နာ်က့ there's the difference နီၤ, နဘၣ်နၢ်ပၢၢ်ဝဲဒၣ်လၢ social media ပူၤန့ၣ် ပှၤလၢအတဂ့ၤဘၣ်နီၤ, ပှၤလၢအတဂ့ၤလၢအဟးကွၢ်ဘၣ်ပိာ်မုၣ်န့ၣ်န့ၣ်ဒီး သူၣ်ကတၢသးကတၢဒ်န့ၣ်ဒီး အိၣ်ဝဲဒၣ်အါမး. အဃိန့ၣ်နီၤ, ပထံၣ်ဘၣ်ဝဲဒၣ်ပိာ်မုၣ်ပိာ်မၢၤဖိသၣ်သးစၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်ဒ်သိးအမံၤကဒိၣ်, ဒ်သိးပှၤကွၢ်ကအါဂီၢ်န့ၣ်, တၢ်လၢအတကြၢးမၤန့ၣ်မၤဝဲ, ဘၣ်ကူးဝဲဒၣ်ဖျီၣ်ခံတကွ့လ့ဖိဧါနီၤ, ဒီးဘၣ်ဂဲၤကလံၣ်ဝဲဒၣ်ဒီးအနုၢ်ဖျါထီၣ်ဧါနီၤ, ဘၣ်ကၤဝဲဒၣ်ဆ့ကၤလၢအဝဲန့ၣ် ဘၢဘၢတဘၢဘၢလၢဖျါထီၣ်ဒီးဒူၣ်ကန့ၣ်သ့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ် ဒီးတနီၤနီၤန့ၣ် တုၤဒၣ်လဲာ်လၢကွၢ်ဝဲဒၣ်လၢ TikTok သ့ၣ် Instagram သ့ၣ် ဒီး ဟးကွၢ်လိဝဲဒၣ်ပှၤဃါဃၢၤ, ဒီးမၤလိဝဲဒၣ်, ဒီးအစွဲဝဲဒၣ်တၢ်သ့ၣ်တဖၣ်န့ၣ်, နကွၢ်ဝဲဒၣ်လၢ TikTok ပူၤ Instagram ပူၤန့ၣ် တၢ်သ့ၣ်တဖၣ်န့ၣ် fake လဲၣ်လဲၣ်လီၤ. ပှၤဒိတၢ်ဂ့ၤလၢ TikTok ပူၤန့ၣ် ယတဲသု, သုမ့ၢ်လဲၤထံၣ်အီၤလၢ Walmart န့ၣ် သုကမၤ ပြူကလၤဟဲက့ၤဟဲက့ၤ, တမ့ၢ်ထဲလီၤလၢ makeup ဘၣ်နီၤ, filter, တၢ်လၢ filter န့ၣ် ပှၤဒိတၢ်ဂီၤလၢအမၤဝါထီၣ် အမၤဖျၢၣ်ထီၣ်နၤဒ့, အမၤကၠူထီၣ်နမဲာ်သးဒီးအမၤဒိတၢ်ဂ့ၤထီၣ်နၤ ဒီးတၢ်ဒုးန့ၣ်တမ့ၢ်အနီၢ်ကီၢ်ဘၣ်. ဒီးသူၣ်ဘီၣ်သးစၢ်သ့ၣ်တဖၣ်ဒီးကွၢ်ဝဲဒၣ်ဒ်န့ၣ်, ကွၢ်ဝဲဒၣ်ပှၤသ့ၣ်တဖၣ်န့ၣ်အီၤဒ်န့ၣ် အိၣ်အဲၣ်ဒိးလီၤဂာ်ဝဲဒၣ်ဒ်န့ၣ်, ဘၣ်မနုၤဃိလဲၣ်, ပကဲပှၤကညီန့ၣ် ပဒိတၢ်ဂ့ၤကိးဂၤဒဲးလီၤ. နာ်က့သ့ၣ် ပဒိတၢ်ဂ့ၤလီၤဂာ်ကးတိဖိအိၣ်ဧါ, တအိၣ်ဘၣ်. တၢ်ဒုးန့ၣ်မ့ၢ်အတူၢ်လဲၣ်လဲၣ်လီၤ. ပှၤသးစၢ်သ့ၣ်တဖၣ်န့ၣ် တသ့ၣ်ညါဘၣ် ပှၤဖိသၣ်သ့ၣ်အါတက့ၢ် ဒ်သိး မုၣ်ကနီၤဖိထီၣ်သီ လိာ်ဘိထီၣ်သီသ့ၣ် အဝဲသ့ၣ်တသ့ၣ်ညါန့ၣ် ကွၢ်ဘၣ်ဒ်န့ၣ်နီၤ, အတူၢ်ဘၣ်ဝဲဒၣ်လၢအဒိတၢ်တဂ့ၤထဲန့ၣ်ဘၣ်. အတူၢ်ဘၣ်ဝဲဒၣ်လၢ ယဒိတၢ်တဂ့ၤဘၣ်, ယဘၣ်မၤထီၣ်ခိၣ်ဆူၣ်အဘျီ, ယဘၣ်လဲၤပှ့ၤထီၣ်ဝဲဒၣ်မတၤဒ်လဲၣ်, ခိၣ်ဆူၣ်အသူးလဲၣ် လဲၤလၢကဘီယူၤတဘျီ ထံၣ်ခိၣ်ဆူၣ်အသူးတခါအံၤပှ့ၤ, တၢ်ဘၣ်ယၤတမုာ်ယၤန့ၣ် တၢ်သူးန့ၣ်ဘၣ်ယၤတမုာ်ဘၣ်, ကွံာ်ကန့ၣ် ယဖိဒိၣ်သံကွၢ်ယၤန့ၣ်မၤမတၤဒ်လဲၣ်, တၢ်ခဲအံၤဒ်အသူးလီၤမးနီၤ လီၤဂာ်လၢခိၣ်သၣ်ဃံဆူၣ်လီၤ, okay, အဲၣ်ဒိးစံးဒၣ်န့ၣ်နီၤ, တနီၤန့ၣ် သးလီလၢအခိၣ်ဆူၣ်ဘျီနီၤ, အခိၣ်ဆူၣ်ဝါဒ်သိးကလၤဝါ, သးလီအမဲာ်ချံလီၤကလၤဝါ, သးလီအမဲာ်သးစုအနါဒ့စု, သးလီထးခိၣ်ကဖိလိပၠးနီၤ, နထံၣ်အပှၤမၤကဖိလိဘၣ်ထးခိၣ်န့ၣ် ခ့စါမးအမဲရကၤ အသးလီထးခိၣ် တအီဒီတကျါန့ၣ်ယၤ, ပှၤကွၢ်ဂ့ၤဝဲလၢကျဲဒ်လဲၣ်တသ့ၣ်ညါဘၣ်နီၤ, တုၤဒၣ်လဲာ်လၢအဝဲသ့ၣ် ဘၣ်မၤဝဲဒီးတ့ဝဲဒၣ် ဒ်သိးအကဒိၣ်ထီၣ်အတ့ဝဲဒၣ်လၢထးပံတနီၤ, ဒီး မၤတၢ်သ့အကလုာ်ကလုာ်လီၤနီၤ, makeup နာ်က့သ့ၣ် ဖူဒီကၢၤဒီကၢၤ, ပဖူ makeup န့ၣ် တမ့ၢ်တၢ်ကမၣ်ဘၣ် နာ်က့ ယအဲၣ်ဒိးစံးတၢ်န့ၣ် တၢ်လၢအမၤဘၣ်ဒိက့ၤဒၣ်ပှၤဖိသၣ်သ့ၣ်အသးန့ၣ် အဝဲသ့ၣ်တထံၣ်ဝဲဒၣ်လၢအလုၢ်အပှ့ၤလၢၤဘၣ်, တပာ်လုၢ်ပာ်ပှ့ၤလီၤဝဲလၢအသးလၢၤဘၣ်, ထံၣ်ဝဲဒၣ်လၢ အိနီၤ ယဘၣ်သးဒိၣ်တၢ်ဂ့ၤဒ်န့ၣ်နီၤ, ထံၣ်လၢပှၤဒိတၢ်ဂီၤ ပှၤဟးဘၣ်သးဟး ဘၣ်သးမၤ ဘၣ်သးကူကၤဒ်န့ၣ် ဘၣ်သးမံၤဒိၣ် ဘၣ်သးပှၤ like ဘျီဒ်န့ၣ်နီၤ, ဒီနံၣ်န့ၣ် တၢ်မၤအါလၢ Facebook ပူၤလီၤ, တၢ်မၤအါလၢ TikTok ပူၤလီၤနီၤ, ဂဲၤကလံၣ်ဒီနံၣ်လၢအဝဲန့ၣ်ဒၢးခါပူၤနီၤ, တလ့လ့မိၢ်ကိးတန့ၢ်ပာ်ကိးတဟူ, မိၢ်ပၢ်မ့ၢ်မၢန့ၣ် ဒူအ့န့ၢ်ပိာ်ပီၢ်နီၤ, ထူးတ့ၢ်လ့တံၢ်တၢ်အိၣ်ဝဲဒၣ်အါမး ယၤန့ၣ်လၢယဖိသၣ်ခါန့ၣ် ဟးဆူၣ်, ယဟးဆူၣ်န့ၣ် မိၢ်ပၢ်မ့ၢ်ဒူယၤန့ၣ် ယပှ့ၤထီၣ်ဒၣ်, ကိးညါဒံး, မ့ၢ်တၢ်တဒူၣ်အံၤန့ၣ် လၢဒၢးခါပူၤန့ၣ်, ဒီးကူထီၣ်ကၤထီၣ်ဒီး sexy ဒီးမနုၤမတၤပျးလီၤအနုၢ်ပျးလီၤအခံ, လၢန့ၣ်န့ၣ် ပှၤဟးကွၢ်စူၣ်ကွၢ်နီၣ်သုဒ်န့ၣ်အိၣ်နီၤ, တမ့ၢ်လၢပှၤပာ်လုၢ်ပာ်ပှ့ၤသုဘၣ်အဃိန့ၣ်နီၤ, ပ ပှၤသးစၢ်သ့ၣ်တဖၣ်ကဘၣ်နၢ်ပၢၢ်ဝဲ, ဒီး TikTok ပူၤတၢ်လၢအလီၤပျံၤအဂၤန့ၣ် TikTok န့ၣ် တၢ်တမံၤန့ၣ် အမၤလၢာ်ဂီၤနတၢ်ဆၢကတီၢ်လံနီၤ. နမၤအီၤန့ၣ် နကွၢ်လီၤဒီနံၤဒီနံၤ ဒ်သိး social media Facebook သ့ၣ်န့ၣ်န့ၣ်က့လီၤ ပှၤလၢအစွဲ Facebook ဒီဒူၣ် မံၤပၢၢ်ထီၣ်ဆိဆိ ပှၤလၢအတကွၢ်လီၤ Facebook ပှဲၤဂၤလဲၣ်. ဒီးနကွၢ်လီၤဒီနံၤတၢ်ဆၢကတီၢ်လၢာ်လံ ခံမံၤတမံၤန့ၣ် နဟးထံၣ်တၢ်ကလုာ်ကလုာ် လီၤဆီဒၣ်တၢ်သးစၢ်သ့ၣ် ထံၣ်ပှၤဒိၣ်တၢ်ဂ့ၤဧါ, ထံၣ်ပှၤဟး ပှၤကူတၢ်ကၤတၢ်ဒ်န့ၣ်ဧါ, ပှၤအီၣ်တၢ်ဒ်န့ၣ်ဧါနီၤ, ပှၤအိၣ်ဒီး brand product ဒ်သိး ထၢၣ်လၢအမံၤဒိၣ်ဧါ, ခီၣ်ဖံးလၢအမံၤဒိၣ်ဧါ, ဆ့ကၤလၢအမံၤဒိၣ်, သးလီၤမၤပိာ်ထွဲ, လၢန့ၣ်မိၢ်ပၢ်တၢ်တအိၣ်တယၢၤဘၣ်, မိၢ်ပၢ်ဘၣ်လဲၤမၤတၢ်လဲၤလူၤကုလဲၤလူၤ, အဝဲသ့ၣ်အီၤဒ်န့ၣ် လၢဟံၣ်န့ၣ် order လီၤလၢ Amazon နီၤ, တခါတခါ ခိၣ်ဆူၣ်အတူၢ်ဧါ, မဲာ်ချံအတူၢ်ဧါ, ခံခိၣ်အတူၢ်ဧါ, နုၢ်အတူၢ်ဧါနီၤ, မ့ၢ်န့ၣ် ထးခိၣ်အတူၢ်ဧါနီၤ, ကွၢ်လဲၤလူၤဖဲန့ၣ်, အဃိန့ၣ် တမ့ၢ်တၢ်ဂ့ၤဘၣ်နီၤ, ပဆဲးသးန့ၣ် ဂ့ၤလီၤတဘျီတခီၣ် ဘၣ်ဆၣ်ဒီး တုၤလၢအဝဲန့ၣ် ပမၤလီၤမၢ်က့ၤပကစၢ် နီၢ်ကစၢ်တၢ်ဃံတၢ်လၤတၢ်ပာ်လုၢ်ပာ်ပှ့ၤလိာ်သးဒီး ပကဘၣ်ဟး copy န့ၢ်တၢ်တူၢ်သ့ၣ်တဖၣ်န့ၣ် တဂ့ၤလၢၤစ့ၢ်ကီးဝဲဒၣ်လၢနခိၣ်နူာ်အဂီၢ်ဘၣ်. လၢနခိၣ်နူာ်ပူၤန့ၣ် နထံၣ်လီၤနသးလၢနဒိၣ်တၢ်တဂ့ၤဘၣ်. You are not beautiful enough နီၤ. ယၤန့ၣ် ယခိၣ်နူာ်ပူၤန့ၣ် ဆိကမိၣ်လၢယဒိၣ်တၢ်ဂ့ၤတပှၢ်လီၤနီၤ. Okay. ဒီးအဂၤတမံၤန့ၣ် သၢခါတခါန့ၣ် TikTok ပူၤ challenge နီၤ, challenge သ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ်တၢ်လၢ အတဂ့ၤအတကြၢးတဘၣ်အိၣ်ဝဲဒၣ်အါမး. Challenge စံးတၢ်န့ၣ်နီၤ ပှၤမၢဝဲဒၣ်လၢ အီ ဒ်သိးအဝဲန့ၣ် မၤဝဲဒၣ် challenge လၢဒ်သိး ပကတဲဒ်လဲၣ် အိၣ်ဝဲဒၣ်ကလုာ်ကလုာ်မ့ၢ်နီၤ, နာ်က့အဒိ မၤဝဲဒၣ် challenge လၢ အဝဲန့ၣ် ဘၣ်မၤဒၢၣ်ဝဲဒၣ်သရၣ်မုၣ်ဧါ, ဘၣ်ယူၤဝဲဒၣ်သကိးခိၣ်ဆူၣ်ဧါ, မ့ၢ်ဝံၤန့ၣ် ဘၣ်ဟးတီၢ်ပှၤဟံၣ်တြဲၤဧါ, ဘၣ်ဟးမၤဘၣ်အၢ မၤဘၣ်အၢတၢ် မၤဟးဂီၤပှၤကါ, challenge ဒ်န့ၣ်အဂ့ၤဧါ, အတဂ့ၤဘၣ်. နမၤအီၤန့ၣ်န့ၣ် နကဲထီၣ်ဝဲဒၣ် criminal နမၤကမၣ်တၢ်သ့, ဒီးခဲအံၤန့ၣ် တၢ်ကစီၣ်တခါအံၤန့ၣ် ပာ်ဖျါထီၣ်ဝဲဒၣ်လၢ challenge တခါလၢအကိးဝဲဒၣ်လၢ blackout challenge တခါအံၤန့ၣ် မၤသံဝဲဒၣ်ပှၤဖိသၣ်တဘျုးဂၤလံနီၤ, blackout challenge နီၤ. အဃိန့ၣ်နီၤ အကဲဒၣ် choking game နီၤ, choking game န့ၣ် အဝဲသ့ၣ်မၤဝဲဒၣ်ဒ်သိး ကၢလီၤစဲၤသံသးဒိဧါ, ပှၤသံနီၢ်ကီၢ်အိၣ် တသ့ၣ်ညါဘၣ်, ပှၤဒူၣ်န့ၣ် မၤတၢ်လၢအတကြၢးတဘၣ်ဘၣ် အိၣ်ဝဲဒၣ်အါမး, ဒီး blackout challenge န့ၣ်စ့ၢ်ကီးနီၤ, အဝဲန့ၣ်ပှၤလၢအမၤပိာ်ထွဲဝဲဒၣ်န့ၣ် အိၣ်ဒီဒူၣ်, ဒီးပှၤသံဝဲန့ၣ်အိၣ်တဘျုးဂၤ, အဃိန့ၣ် ခဲခဲအံၤန့ၣ် ဟံၣ်ဖိဃီဖိလၢအဖိဂဲၤဝဲဒၣ် TikTok ဒီးမၤဝဲဒၣ် challenge ဒီးအသံန့ၣ် အဝဲသ့ၣ်လိာ်ကွီၢ်ဝဲဒၣ် TikTok လၢအမ့ၢ်ဝဲဒၣ် TikTok company ByteDance နီၤ, ByteDance ဒၣ်ဝဲ လၢအဝဲသ့ၣ် အ content သ့ၣ်တဖၣ် အ social media platform န့ၣ် ဒုးအိၣ်ထီၣ်ဝဲဒၣ် တၢ်သံတၢ်ပှၢ်န့ၣ်လီၤ. အဃိန့ၣ်နီၤ နမ့ၢ်ကွၢ်ဝဲဒၣ်နီၤ တၢ်ဝဲန့ၣ်တဂ့ၤဝဲဒၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဘၣ်. တၢ်လၢ company သ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ် social media န့ၣ် လၢအကစၢ်တၢ်ဘၣ်ဘျုးလီၤ. အဃိန့ၣ် ပဂဲၤန့ၣ် ပမ့ၢ်ဂဲၤလၢပတၢ်ဘၣ်ဘျုးအဂီၢ် အဒိ Facebook Messenger သ့ၣ်မနုၤသ့ၣ် social media သ့ၣ်န့ၣ် ပကွၢ်တၢ်ကစီၣ်သ့ ပဆဲးကျၢလိာ်သးသ့မ့ၢ်ဧါ. တဒ်သိးလၢညါနဘၣ်ကိးညါ phone, hello လိာ်ဟါ တူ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 လီၤတဲာ် တူတူတူလီၤတဲာ်ဘၣ် အဂ့ၤတမံၤမ့ၢ်ဧါ. ဘၣ်ဆၣ်ဒီးတၢ်လၢအတကြၢးတဘၣ်အိၣ်ဝဲဒၣ်အါမး အဃိန့ၣ် ပှၤသးစၢ်သ့ၣ်တဖၣ်န့ၣ် ကပလီၢ်သုသးနီၤ, တကဘၣ် သုတဘၣ်စွဲဝဲဒၣ် social media တဂ့ၤ ဒီးသုတဘၣ် copy န့ၢ်တၢ်လၢအတကြၢးတဘၣ်မ့ၢ်ဂ့ၤ, ဟံးန့ၢ်ဝဲဒၣ်တၢ်လၢတမ့ၢ်ဝဲဒၣ်အနီၢ်ကီၢ်ဘၣ်အတူၢ်သ့ၣ်တဖၣ်တဂ့ၤ. ဘၣ်မနုၤဃိလဲၣ်နီၤ, မၤဘၣ်ဒိဝဲဒၣ်သုလီၤ. မၤဘၣ်ဒိဝဲဒၣ်သုတကဲပဝး, ဒီးပှၤလၢအဂဲၤဝဲဒၣ် TikTok social media တုၤလၢအကဲအဒိးန့ၢ်ဘၣ်ဒၣ် depression နီၤ, depression န့ၣ် ပကတဲဒ်လဲၣ် သးလီၤတၢ်ဆးနီၤ, စိတ်ဓာတ်ကျရောဂါနီၤ, ပယီၤတဲဝဲဒၣ် စိတ်ကျရောဂါ, ဒီးပှၤသးစၢ်လၢအဒိးန့ၢ် depression လၢ TikTok social media အဃိအိၣ်ဒီဒူၣ်, အဒိးန့ၢ်ဒ်လဲၣ် တစံၣ်လီၤလၢတၢ်ချၢ, တဟါယစံးကွၢ်မဲာ်ဒီးပှၤဂၤ, အိၣ်ဒီး phone တဖျၢၣ်လၢအဒၢးခါပူၤန့ၣ်, ဒီးကွၢ်လၢ social media အိၣ်ပှၤမၤမနုၤမနုၤမနုၤ, သးလီၤမၤတၢ်ဒ်န့ၣ်, လီၤကွၢ်ကွၢ် မၤတကဲထီၣ်ဘၣ်သးဘၣ်ဒိ, သးလီၤခူၣ်ဆူၣ်ဝါ, သးလီၤညၣ်ဝါ, သးလီၤဖျုးဒိၣ်ဧါ, ခံခိၣ်ဒိၣ်ဧါ, နုၢ်နုၢ်ပ့ၤဒိၣ်ဧါ, ဒီးမၤ မ့ၢ်တကဲထီၣ်န့ၣ် အသးဘၣ်ဒိ, အသးဘၣ်ဒိ အသးဆံးလီၤသး ဆိကမိၣ်သးလၢအဒိၣ်တၢ်တဂ့ၤဘၣ် မ့ၢ်ဝံၤန့ၣ် အစ့သ့ၣ်တဖၣ်န့ၣ် သူလၢာ်ဟးပှ့ၤကြီလၢအဝဲန့ၣ် Amazon သ့ၣ်မတၤသ့ၣ် order တၢ်ဒီဒူၣ်ဒီထၢ, တၢ်မၤအါဒီနံၤလၢအကစၢ်ဒၢးခါအိၣ်, တမၤစၢၤမိၢ်ပၢ်ဘၣ်, မိၢ်ပၢ်တဲတန့ၢ်တနၢ်ဟူလၢၤဘၣ်, ဒီးယံာ်ယံာ်အီၤဒ်န့ၣ် အခိၣ်နူာ်တဘၣ်လီၤဘၣ်စၢ်လၢၤဘၣ်နီၤ. အဃိန့ၣ်နီၤ ပလီၢ်သး, ဒီးပကဲမိၢ်ပၢ်သ့ၣ်တဖၣ်စ့ၢ်ကီးန့ၣ် ကွၢ်စူၣ်သုဖိနီၤ, ကွၢ်စူၣ်သုဖိ, အဝဲသ့ၣ်ဂဲၤမနုၤမနုၤလဲၣ်, ဒီးယဒံၣ်ယဖိသ့ၣ်န့ၣ် အဝဲသ့ၣ်ဂဲၤဒၣ် တဘျီတခီၣ်န့ၣ် ဟးကွၢ်ဒီး ဖိသၣ်ဒ်လီၤ ကွၢ်တၢ်လၢ YouTube ပူၤမတၤဒ်လဲၣ် တၢ်လီၤပျံၤလီၤဖုးသ့ၣ်နီၤ, ပဘၣ်ဒူအီၤ ပဘၣ်တဲအီၤ လၢအခီၣ်ထံးလံနီၤ, ပှၤဆ့ၣ်မိၢ်ပၢ်တနီၤအဲၣ်ဘၣ်အဖိတပာ်ဒူပာ်ဟ့သးဘၣ်, တန့ၢ်ဘၣ်အဝဲဒီး ဘၣ်ဒူလီၤန့ၣ်ဒူလီၤနီၤ, တဲထံၣ်န့ၣ် အမဲာ်ထံလီၤပိာ်ပိာ်ပိာ်ယၤ ယူၢ်လီၤက့ၤနမဲာ်ထံဟီၣ်နီတစဲးတဂ့ၤ, ပှၤဖိသၣ်လီၤဒိဒီဒူၣ်, ပှၤဘၣ်ဖိသၣ်ဘၣ်ဃ့ၢ်မှံဟးဖျိးဝံတၢ်ထံၣ်လၢကျိကျါ, တုၤဆ့ၣ်နီၤလၢ sofa ခိၣ်ကွၢ်လီၤလၢ iPad န့ၣ် ဟီၣ်နီတစဲးတဂ့ၤ, ဟီၣ်နီတစဲးတဂ့ၤ, တမ့ၢ်လၢယတီၢ်သံနၤဘၣ်, ယတဲနၤလၢတၢ်ဂ့ၤလီၤ, တမ့ၢ်လၢပှၤမၤဆါနၤနီတဂၤဘၣ်, မ့ၢ်ဟီၣ်လၢ iPad ခိၣ်န့ၣ် တၢ်တဲထံၣ်နီၤ, နဖးဖျဲၣ်ဘၣ်ယူၢ်လီၤက့ၤအမဲာ်ထံခဲလၢာ်, အဃိန့ၣ်နီၤ ဖိသၣ်သ့ၣ်တဖၣ်န့ၣ် လၢပဘၣ်ဒူလီၤန့ၣ်ဒူလီၤ အဃိန့ၣ် ပဘၣ်သိၣ်ဆိအီၤလၢဟံၣ်နီၤ, ဖိန့ၣ်လၢဆံးဆံးလံန့ၣ် တချုးဒ်လၢအလဲၤဒ်ကၠိဘၣ်န့ၣ် သိၣ်ဆိအီၤ, ဘၣ်မနုၤဃိလဲၣ် အမ့ၢ်လဲၤကၠိအီၤန့ၣ် ပှၤကသိၣ်လိအီၤလၢကိးမုၢ်နံၤတၢ်ဆဲးတၢ်လၤလီၤ, ပှၤကသိၣ်လိအီၤလၢ အီ နမိၢ်ပၢ်မ့ၢ်ဒူနၤန့ၣ်တဲ, နမိၢ်ပၢ်မ့ၢ်တီၢ်နၤန့ၣ်တဲ, report တချုးလဲၤဒ်ကၠိဘၣ်န့ၣ် ဒူဘၣ်စၢၤလိာ်သိၣ်ဘၣ်စၢၤ, နလဲၤလၢကၠိန့ၣ် ပှၤမ့ၢ်နသရၣ်မုၣ်မ့ၢ်တဲနၤဒ်အံၤဒ်အံၤန့ၣ်နီၤ, အဝဲန့ၣ် နဘၣ်ပလီၢ်စ့ၢ်ကီးနသး, ဘၣ်မနုၤဃိ နမိၢ်နပၢ်အဲၣ်နၤအဃိ သိၣ်နၤသီနၤ, ပဒူနလိၤန့ၣ် ပအဲၣ်နၤ, နသုလဲၤလၢကၠိန့ၣ် ပှၤတဲသုဒ်လဲၣ်ဒ်လဲၣ်, နမ့ၢ် report ဒီး ပှၤမ့ၢ်ဖီၣ်သုမိၢ်သုပၢ်န့ၣ် မတၤကကွၢ်သုလဲၣ်, ပလံးကဟဲကွၢ်သုအကဒုးအီၣ်သုမ့ၢ်ဧါ, ပှၤကလဲၤတၢၤသုလၢပှၤဟံၣ်ပှၤဃီ, နမံလီၤမံလီၤဂဲၤ ပှၤတကွၢ်ထွဲနၤဘၣ်, ပှၤတကဟုကယာ်နၤ ပှၤတဖိၣ်ဃုမံနၤ, ပှၤတဖီဒုးအီၣ်ဒုးအီနတၢ်ဘၣ်, မတၤမးတလဲၤပှ့ၤန့ၢ်နတၢ်လၢဝါမးဒ်သိးနမိၢ်နပၢ်ဘၣ်, တဲပာ်စၢၤတုၤလၢအနၢ်လီၤဘျံးန့ၣ် ဒိၣ်ထီၣ်န့ၣ် ကွၢ်လၢနတဲအ့စ့လီၤနီၤ, ယဖိန့ၣ်လၢအအိၣ် 3 နံၣ် 4 နံၣ်ဂၤန့ၣ် ကကိးပလံးယ့, ကိးဧါ, လၢယကကိးန့ၢ်ဆိနၤ, ဖဲလဲၣ်, ဘိၣ်ထီၣ်လီၢ်ကျဲစံၣ်လီၤခဲအံၤ ဟဲက့ၤနီတဘျီလၢာ်တဂ့ၤ, လၢလၢလၢ နဖးဖျဲၣ်ကနိးကစူၤနီၤ ဘီၣ်အုၣ်ပၠးနီၤ, နီတစဲးဘၣ်တုၤခဲအံၤန့ၣ် ဒူဒူဖဲလဲၣ်ဒူန့ၣ် ဃိဒိလီၤ, အဃိသတးန့ၣ်, အဃိသတးန့ၣ်နီၤ ပအိၣ်လၢထံတဘ့ၣ်ကီၢ်တဘ့ၣ်န့ၣ်နီၤ တၢ်လၢအလီၤပျံၤအိၣ်ဝဲဒၣ်အါမးန့ၣ်လီၤ. Okay ပတဲဝဲဒၣ် TikTok အဂ့ၢ်ဝံၤလံ ဒီး အဝဲန့ၣ် ပကတဲဘၣ်ဃးဝဲဒၣ်လၢ တၢ်ကစီၣ်အိၣ်ဝဲဒၣ်တခါအီၤဒီး ယဖးလၢအဝဲတနံၤလံဒီး တနံၤညါအံၤန့ၣ် ပှၤပာ်ဖျါထီၣ်က့ၤဒၣ် ပှၤဖိသၣ် မုၣ်ဖိအိၣ်ဝဲဒၣ် 7 နံၣ်တဂၤန့ၣ် အလီၤတဲာ်ဝဲဒၣ်လၢကါအလီၢ်ခံနီၤ SUV ကါန့ၣ်အလီၢ်ခံအိၣ်ဝဲဒၣ်ဒီး မဲာ်ထံကျါတခါန့ၣ်ဒီး အဒၢးကါဒ်လဲၣ်တသ့ၣ်ညါဘၣ်နီၤ အိၣ် 7 နံၣ်နီၤ ဒီးကါအလီၢ်ခံတခါန့ၣ် တဲဒၣ် အဟိပာ်စၢၤလံမဲာ်ထံကလးန့ၣ် ဒီးအဝဲဖျိးလီၤကွံာ်ဝဲဒၣ်ဖဲလၢ အမိၢ်ဒီးအတဲာ်တီနီၤ အမိၢ်ဒီးအတဲာ်တီ ကီၢ်အမဲရကၤဝဲအံၤနီၤ နဟဲအိၣ်န့ၣ်ယၤ ခိၣ်နူာ်ၡိးသပှၢ်လီၤ. ဟဲလၢခီၣ်ထံးန့ၣ် ပှၤတဲယၤလၢ ယ single လီၤ နာ်က့ ယဖိအိၣ်ခံဂၤ, န single နဖိအိၣ်ခံဂၤ ကလဲၣ်တနၢ်ပၢၢ်ဘၣ်. ဘၣ်မနုၤဃိလဲၣ် ပအိၣ်လၢပထံလီၢ်ကီၢ်ပူၤန့ၣ် မုၣ်ကနီၤစံးတၢ်န့ၣ် မုၣ်ကနီၤလီၤ ဖိတအိၣ်ဝၤတအိၣ်ဘၣ်မ့ၢ်. ဖဲအံၤန့ၣ် ယမုၣ်ကနီၤ ယဖိအိၣ်ခံဂၤ ယမုၣ်ကနီၤ ယဖိသၢဂၤတနီၤ, ယဝၤ ယလီၤဖးဒီးယဝၤခဲအံၤ အိၣ်ဒီးယတဲာ်တီ, ယအိၣ်ဒီးယဖိမုၣ်ဒီးယတဲာ်တီ ၡိးကယၤလီၤ. Okay ပကက့ၤလၢအဝဲန့ၣ် story ဒီး အဝဲန့ၣ် ဖိသၣ်မုၣ် 7 နံၣ်ဖိတဂၤန့ၣ် လီၤတဲာ်ဝဲဒၣ် လၢကါအလီၢ်ခံ လီၤတဲာ်ဝဲဒၣ်လၢ freeway ဖီခိၣ်, freeway ဖီခိၣ်န့ၣ် ကါဟါန့ၣ် ချ့သပှၢ်လီၤနီၤ. သုစးထီၣ်ဝဲဒၣ်လၢ 65 မံၤလၢ် တနၣ်ရံၣ် 65 တုၤဝဲဒၣ်လၢ 70 80 သ့ၣ် ချ့သပှၢ်လီၤ. မ့တမ့ၢ်လၢ traffic ကသံၣ်ဘၣ်န့ၣ် ဒီးကဲထီၣ်ဝဲဒၣ်လၢ South Carolina ဖဲန့ၣ် ဒီးဖိသၣ်မုၣ်ဂၤန့ၣ် လီၤတဲာ်ဝဲဒၣ်လၢ freeway ဖီခိၣ်ဒီး အဝဲန့ၣ် ကါလဲၤချ့နီၤ ဒီးပှၤတထံၣ်ချ့ဘၣ်မ့ၢ်ဂ့ၤဒ်န့ၣ် ကါတဲာ်ဘၣ်အီၤ တဘျုးခိၣ်ညါ ကါယီၤသံဘၣ်အီၤနီၤ ကါယီၤသံဘၣ်အီၤဒ်န့ၣ် အဝဲသံဒီး အဝဲသံဒီး အဝဲန့ၣ် အဝဲအမိၢ်ဒီးအဝဲလၢအသးနံၣ်အိၣ်ဝဲဒၣ် 28 နံၣ် ဒီးအဝဲအမိၢ်အတဲာ်တီလၢအမ့ၢ်ဒၣ် Michael Branch လၢအသးနံၣ်အိၣ်ဝဲဒၣ် 39 နံၣ်တဝဲန့ၣ် အပူၤကွံာ်တနွံအပူၤ Saturday မုၢ်ဘူးနံၤတဝဲန့ၣ် တၢ်လိာ်ကွီၢ်ဝဲဒၣ်အီၤ ဒီးတၢ်လိာ်ကွီၢ်ဝဲဒၣ်လၢ child endangerment နီၤ စံးတၢ်န့ၣ် မၤဒ် မၤလီၤပျံၤလီၤဘၣ်ယိၣ်တၢ်လၢဖိသၣ်ဂီၢ် ဒီးတၢ်သံအမူစ့ၢ်ကီး လၢအဝဲန့ၣ် Saturday အနံၤ ဟါလီၤခီ 3 နၣ်ရံၣ်တခီဖဲန့ၣ်တဝဲန့ၣ် 911 ဟဲနုာ်ဝဲဒၣ် ပှၤကိးဝဲဒၣ် 911 ဒီးတဲဒၣ်လၢနီၤ Weldon Carrier ကျဲမုၢ်ဖီခိၣ် လၢ California Highway နီၤ Patrol အဝဲန့ၣ် ပှၤ report ထီၣ်ဝဲဒၣ် accident တဲဒၣ်လၢတၢ်လီၤတဲာ်ဝဲဒၣ်တခါမ့ၢ်ဝဲဒၣ်မတၤဒ်တသ့ၣ်ညါဘၣ်နာ်က့သ့ၣ် ကဲဒၣ်လၢဖိသၣ်မုၣ် 7 နံၣ်ဖိတဂၤ ဝဲဆိကမိၣ်စၢ်ဝဲကါတဲာ်နၤ ကါယီၤသံနၤဒီဒူၣ်ဒုးနီၤ လၢ freeway ဖီခိၣ်လီၤသးကညီၤညါ အဃိန့ၣ် ပလီၢ်သူၣ်ပလီၢ်သးနီၤ ပ ပတဲဝဲဒၣ်လၢပသိၣ်ပဖိ ပဘၣ်သိၣ်လၢအနၢ်လီၤဘျံးနာ်က့ တမ့ၢ်မၤဒၢၣ်ဖိဘၣ်နီၤ. ယတဲနၤ, ယၤန့ၣ် ယတမၤယဖိလၢအဘၣ်ဒိ ဒ်သိးမၤဘၣ်ဒိအသူၣ်အသးသ့ၣ်တအိၣ်ဘၣ်. အိၣ်ဒၣ်လၢပသိၣ်အီၤလၢအဂ့ၤလီၤ. မၤဒၢၣ်အီၤလၢတုၤလၢအစုခီၣ် လုၢ်ထီၣ်လၢ်ထီၣ်ဒ်န့ၣ်တအိၣ်ဘၣ်. တဘျီန့ၣ် ယဖိခွါဆံးဂၤန့ၣ် အဝဲအညၣ်ဝါ, အညၣ်ဝါမး အဝဲဆံးတဂၤန့ၣ်ဒီး အပၢ်န့ၣ်လိာ်ကွဲဒီး အစုတဆူၣ်မး, ကၢ်ပသံဝဲအခံန့ၣ် အစုလီၢ်ဂီၤညါ, ယကွၢ်ဘျီန့ၣ်န့ၣ် ယပှ့ၤတၢ် ယတဲနမါနမါ လၢခံန့ၣ် ယကကိးန့ၢ်နၤပလံၤလီၤ. မ့ၢ်ကၢ်န့ၣ်အီၤဒ်န့ၣ် တန့ၢ်ဘၣ်နီၤ, မၤဒံးမၤဒၢၣ်ဖိ, တၢ်ခါန့ၣ်ဒ်တမ့ၢ်လၢမၤဒၢၣ်ဘၣ် လိာ်ကွဲလီၤနာ်က့ အစုဆူၣ်ခီၣ်ဆူၣ်မး ဘၣ်ပလီၢ်သးမးနီၤ. အဃိန့ၣ် တၢ်သိၣ်ဖိ ဒီးတၢ်မၤဒၢၣ်ဖိန့ၣ်လီၤဆီအဃိန့ၣ်နီၤ, ပလီၢ်သုသးစ့ၢ်ကီး, နမ့ၢ်မၤဒၢၣ်နဖိအီၤဒ်န့ၣ် တၢ်သိၣ်တၢ်သီတၢ်ဘျၢလၢ တၢ်ကဖီၣ်ဃံနၤအိၣ်, ကစံၣ်ညီၣ်နၤအိၣ်, ယၤယဟ့ၣ်ကူၣ်နၤလၢနကသိၣ်ဝဲဒၣ်နဖိဒ်သိး အဝဲသ့ၣ်မ့ၢ်ဒိၣ်ထီၣ်န့ၣ် နတဲဒၣ်ကဝးလၢအနၢ်ပူၤ, ယထံၣ်ဘၣ်ဝဲဒၣ်ပှၤဖိသၣ်အိၣ်ဝဲဒၣ်အါမးနီၤ, ပှၤကညီဖိသၣ်သူၣ်ဘီၣ်သးစၢ် အမိၢ်ပၢ်တဲတန့ၢ်ဘၣ်နီၤ, တဲပှၤကညီကျိာ်တမုာ်ဘၣ်နီၤ, ကၤပှၤကညီဆ့ကၤတမုာ်ဘၣ်, အမိၢ်ပၢ်သိၣ်တန့ၢ်ဘၣ်, ပှၤမ့ၢ်သိၣ်န့ၣ်သူၣ်ဂဲၤဖးခုနီၤ, မ့ၢ်ဝံၤန့ၣ် ပှံထီၣ်အမိၢ်ပၢ် ဆိၣ်အမိၢ်ပၢ်လၢကလၤဝါကျိာ်, ပှၤဖိသၣ်အံၤန့ၣ် ယမ့ၢ်သ့ၣ်ညါန့ၣ် ယပှံထီၣ်သပှၢ်လီၤနီၤ, ဒီးတနီၤနီၤန့ၣ် ယတပာ်လုၢ်ပာ်ကဲအမိၢ်ဘၣ် နကွၢ်ဒ်န့ၣ် အမိၢ်ဘၣ်ဟဲကၠီၤလၢ ထံဒိၣ်ကီၢ်လဲၢ် အမိၢ်ဘၣ်လဲၤမၤတၢ် အပၢ်ဘၣ်လဲၤမၤတၢ်, ဘၣ်လဲၤမၤတၢ်လၢတၢ်ဖံးတၢ်ညၣ်ယိာ်လၢဖဲလဲၣ်ဖဲလဲၣ် တၢ်ဖံးတၢ်မၤန့ၣ် မၤညါလၢအနၣ်ရံၣ်သ့ၣ်တဖၣ် လီၤဘှံးလီၤတီၤ, ဖိန့ၣ်တဒိကနၣ်တနၢ်ပၢၢ်အမိၢ်ပၢ်ဘၣ်နီၤ, မ့မ့ၢ်လၢ social media ပူၤန့ၣ် ပှၤဖိသၣ်သ့ၣ် ပှၤသးစၢ်သ့ၣ်ကတဲပာ်သ့ လၢ social media ပူၤန့ၣ် သုဘၣ်သးဒိၣ်တၢ်ဂ့ၤ သုဘၣ်သးလီၤအဲၣ်လီၤကွံ သုဂဲၤကလံၣ်သ့ၣ်နီၤ, မၤသ့မ့မ့ၢ် နာ်က့လၢဟံၣ်ပူၤဃီပူၤန့ၣ် နမ့ၢ်တပာ်ကဲနမိၢ်နပၢ်ဘၣ်န့ၣ်နီၤ, သုလုၢ်သုပှ့ၤတအိၣ်နီတမံၤဘၣ်, အဲၣ်ဒိးတဲဝဲဒၣ်ဒ်န့ၣ်. Okay ဒီးကကွၢ်ဒၣ် comment တစဲးဖိ Hi ဘျ့ဖီ, my kids, they play a lot. I just play for funny သရၣ်မုၣ် gotta see to catch up. Hello. Hello. မ့ၢ်အဝဲန့ၣ်နမံၤဒ်လဲၣ်? ခုထူ, ခုထူ, ယကိးနၤလၢမုၢ်ကၢန့ၣ် နန့ၢ်ဝဲဒၣ်ခိၣ်ဖးခံလၢ lucky draw န့ၣ်. မ့ၢ်ဧါ. မ့ၢ်, အဝဲန့ၣ် ပကဘၣ်ဆၢက့ၤန့ၢ်နၤစ့မး အဃိန့ၣ် သရၣ်မုၣ်လါမ့ၤဖီစိဆဲးကျၢနၤတဲဝဲဒၣ်တဟူဘၣ်အဃိန့ၣ် နထံၣ်ဝဲဒၣ် phone miss call လၢအဟဲဝဲဒၣ်လၢ Shiro South Dakota အအိၣ်န့ၣ် နက့ၤကိးကဒါက့ၤအီၤတစဲးနီၤ. အ phone နီၣ်ဂံၢ်ဖဲလဲၣ်တဖျၢၣ်လဲၣ်. Phone နီၣ်ဂံၢ်န့ၣ် နကွၢ်လီၤဝဲဒၣ် phone miss call လၢအဟဲဝဲဒၣ်လၢ Shiro South Dakota န့ၣ် အဝဲကိးနၤတနံၤညါအံၤက့ၤနီၤ. အဝဲန့ၣ်နဃုမ့ၢ်တဘၣ်ဒ်န့ၣ် ယကဆှၢန့ၢ်က့ၤနၤလၢခဲကၢၤနီၤ. မ့ၢ်မ့ၢ်မ့ၢ်, phone နီၣ်ဂံၢ်ဖဲလဲၣ်တဖျၢၣ်ဒီး ယကွၢ်က့ၤ, ကွၢ်က့ၤဖဲလဲၣ်, ယကိးနၤလၢခဲကၢၤနီၤ, ကဲဝဲဒၣ်လၢယအိၣ်ဝဲဒၣ်လၢ live ပူၤအဃိသတးန့ၣ်. မ့ၢ်မ့ၢ်မ့ၢ်. တၢ်ဘျုး. Thank you သလ့ဖီ, April ဖီ, it broke it life without even try. နကွၢ်စၢ်ပှၤဖိသၣ်အဂ့ၤ အဲၣ်ဖဲမ့ၢ်အါယၤ အသးအ့န့မး, ဒ်သိးဘၣ်မနုၤဃိလဲၣ် အဝဲအခိၣ်နူာ်န့ၣ် ဘၣ် focus သးအါတလၢမ့ၢ်ဧါ, focus ဝဲအတၢ်လိာ်ကွဲတခါန့ၣ် အါတလၢအဃိသတးန့ၣ် တၢ်လၢနခိၣ်နူာ်န့ၣ် နမ့ၢ် focus သးအါတလၢန့ၣ် လီၤဂာ်ဒ်သိးအလီၤဘှံးဝဲနသူၣ်အံၤန့ၣ်သးအံၤန့ၣ်, အဃိန့ၣ်နီၤ ပှၤကညီဖိသ့ၣ်တဖၣ်နီၤ ယထံၣ်ပှၤကညီဖိနီၢ်နီၢ်န့ၣ် အ့စ့ဖိမး တတဲတသီမုၢ်ခု နဘၣ်ပာ်ဒူသးလံလီၤ, နဘၣ်တဲဝဲသ့ၣ် no iPad, take away နီၤ ပာ်ကွံာ် ဟီၣ်ဟီၣ်တဝဲဖဲန့ၣ် ပကိးမနုၤဒၣ်လဲာ်ကိး, ပလံၤမ့ၢ်ဟဲန့ၣ်တဲအီၤ, နကဒုးဂဲၤအံၤဖိ iPad ဒီနံၤဧါ, နကဒုးအီၣ်မ့ၤဧါ, နကဒုးလုၢ်အထံဧါ, နအိၣ်ဖျဲၣ်လီၤအီၤဧါ, ပာ်ဒူထီၣ်သး နဘၣ်ပျံၤဘၣ် လၢအတလိၣ်ပျံၤအလီၢ်န့ၣ်. Kids doesn't play TikTok but only myself. နီၢ်အံသၣ်, နဂဲၤမ့ၢ်သ့လၢအလီၢ်နံၤန့ၣ် ပှၤကွၢ်ဒီးပှၤသးဖှံက့ၤမ့ၢ်ဧါ, အဃိသတးန့ၣ် လိၤလီၤလၢ ပှၤတဲဒၣ်ဒ်လဲၣ် နသူလၢအဂ့ၤသ့ နသူလၢအတဂ့ၤသ့အဃိန့ၣ် ကွၢ်နၤလီၤဒ် never play TikTok and I don't know how to play TikTok န့ၣ် ပှၤဂဲၤကလံၣ်သ့ၣ်မနုၤသ့ၣ်ဒီး ပှၤတဲသ့ၣ်နီၢ်နီၢ် ယကွၢ်မုာ်မးအိၣ်တနီၤ နာ်က့သ့ၣ် အဝဲန့ၣ် အလီၤပျံၤအိၣ်စ့ၢ်ကီး. Good night. Okay, တၢ်ဘျုးဒိၣ်မးလီၤနီၤ, အဝဲန့ၣ် တၢ်ကစီၣ်ကမ့ၢ်ဒၣ်ပှဲၤအံၤလီၤနီၤ, ယကဆ့ကၤတဘ့ၣ်ဒီးတၢ်ကိၢ်ပယၤန့ၣ်နီၤ, ယကပခါန့ၣ်ထီၣ်ထံၣ်န့ၣ် အဝဲ ယခိၣ်သၣ်ဃ့မူန့ၢ်ယၤ, အဃိ ဃိန့ၣ် တၢ်ဘျုးကိးဂၤဒဲးလၢတဟါညါအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးခဲမုၢ်ဆ့ၣ်ဒီးတၢ်ကစီၣ်လီၤဆီသ့ၣ်တဖၣ်မ့ၢ်အိၣ်ဒီး ပကဟ့ၣ်ခီဟ့ၣ်နီၤလိာ်စ့ၢ်ကီးသးန့ၣ်လီၤ. ဟ့ၣ်ယၤ thumbs up ကွဲးလီၤဒၣ်သု comment subscribe စ့ၢ်ကီးဝဲဒၣ်လၢ Global ကညီတၢ်ကစီၣ် YouTube channel ဖီလာ်န့ၣ်လီၤ. Bye bye. See you guys tomorrow.